နၤလၢအဂ့ၤ နၤလၢအဂ့ၤ ပုၢ်ဖိဝဲၢ်ဖိတံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တဟါညါအံၤ တနၤညါအံၤ တမ့ၢ်တၢ်ကစီၣ်ဘၣ်နၤ ယလဲၤထံၣ်ဝဲဒၣ်တၢ်ကွဲးတခါ page တခါန့ၣ် အမံၤဝဲဒၣ်လၢ Jan Play คดีญี่ปุ่น အကဲဝဲဒၣ် page တခါလၢပှၤ ခီနီၤ ယကကွၢ်စူၣ်ဝဲဒ်ပှၤ follow အတၢ် 770,000 က့နၤ အဃိသတးဒီးန့ၣ်ဒီး ယကွၢ်တၢ်ဂ့ၢ်တခါလီၤဆီဘၣ်ယၤအဃိန့ၣ်ဒီး ယအဲၣ်ဒိးဒုးသ့ၣ်ညါတဲဂုာ်တံၤဖိသကိးဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ် အကဲဝဲဒၣ် ကပၤပိာ်မုၣ်တဂၤ အဝဲဒၣ် ဘၣ်သးန့ၢ်ဝဲဒၣ်အဝၤအဂ့ၢ်အကျိၤန့ၣ်လီၤ. ဒီးပာ်ဖျါထီၣ်ဝဲဒၣ်လၢအဝၤန့ၣ် ကဘၣ်မ့ၢ်ပှၤကလဲၤကလဲၤမးနီၤ. တၢ်ကွဲးန့ၣ်တထီလၢကဲဆီဘၣ် ပကလဲၤကွၢ်သကိး အတၢ်ကွဲးခိၣ်တီန့ၣ် တဲဝဲဒၣ်လၢ รายการหนึ่งเอาเรื่องของผู้หญิงที่กำลังตั้งหน้าตั้งตาหาผัวมานำเสนอ တဲဝဲဒၣ်လၢကပၤ channel တခါ ပာ်ဖျါထီၣ်ဝဲဒၣ်လၢ တၢ်ပိာ်မုၣ်တဂၤ တၢ်ပိာ်မုၣ်တဂၤန့ၣ် အဝဲအိၣ်ဒီးတၢ်ဂုာ်ကျဲးစၢးတပှၢ်ပှၢ် လၢကဟးဃုအဝၤ အဃိသတးဒီးန့ၣ်ဒီး channel တခါန့ၣ် ပာ်ဖျါထီၣ်ဝဲဒၣ်တၢ်ပိာ်မုၣ်တဂၤအံၤ အဂ့ၢ်အကျိၤန့ၣ်လီၤ. တၢ်ဂ့ၢ်တခါအံၤန့ၣ်ဒီး Jan Play คดีญี่ปุ่น န့ၣ် ကွဲးလီၤဝဲဒၣ်ဖဲ အပူၤကွံာ် 3 နၣ်ရံၣ်ဘျဲၣ်ဘျဲၣ်အံၤလီၤ. ဖဲတၢ်တနံၤညါ 19 လွံၢ် 2026 ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ผู้หญิงคนนี้ใช้นามสมมุติว่า อาสึกะ တၢ်ပိာ်မုၣ်တဂၤအံၤန့ၣ် အဝဲသူဝဲဒၣ်တမ့ၢ်အမံၤနီၢ်ကီၢ်ဘၣ်, အိၣ်ဒၣ် အမံၤလိာ်ကွဲတၢ်လီၤ. အမံၤဝဲဒၣ်လၢ อาสึกะ အသးအိၣ်ဝဲဒၣ် 30 ဘျဲၣ်ဘျဲၣ်တဲဝဲဒၣ် ทำงานบริษัทรายได้ต่อปีประมาณ 3 ล้านเยน အဝဲမၤတၢ်လၢ company ပူၤတနံၣ်န့ၣ် အတၢ်ဟဲနုာ်န့ၣ်ဒီး လၢက့ကပၤန့ၣ် 3 ကကွဲၢ်ယ့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ เธอใช้เวลาเดินสายหาสามีแบบจริงจังนานถึง 11 ปี တဲဝဲဒၣ်လၢအဝဲဟးဃုဝဲဒၣ်အဝၤန့ၣ် လၢတၢ်သူၣ်ဆူၣ်သးဂဲၤန့ၣ် ယံာ်ဝဲဒၣ် 11 နံၣ်လံ တန့ၢ်အဝၤဒံးဘၣ် တၢ်ကွၢ်ကၢ် မ့မ့ၢ်လၢအတၢ်ဟဲနုာ် 3 ကကွဲၢ်လၢယ့ၣ်န့ၣ် ယပီဒီးကွၢ်လၢက့ယိၤန့ၣ် တနံၣ်န့ၣ် တၢ်ပိာ်မုၣ်တဂၤအံၤ အတၢ်ဟဲနုာ်န့ၣ် ကအိၣ်ဝဲဒၣ် 6,744,000 အဝံသးစူၤ 6,704,059 ဘး ဒီးအစတၢ် 20 အဝဲန့ၣ် ယဃုကွၢ်ယထိၣ်သတြီၤဖဲမကၢလီၤ. အဃိသတး အတၢ်န့ၣ်တနံၣ်မး အခီပညီတလါန့ၣ်ဒုးလီၤလၢဝဲဒၣ် 1,566,021 ဘး တၢ်ပိာ်မုၣ်တဂၤအတၢ်ဟဲနုာ်န့ၣ် 1,500,000 ဘျဲၣ်ဒုးတစိက့ဘၣ် ပှၤတဂၤဧၢ, အဃိသတးဒီးန့ၣ်ဒီး တဲဝဲဒၣ်သးသူဝဲဒၣ်တၢ်ဆၢကတီၢ်လၢသးဟးဃုသးဝၤန့ၣ် ယံာ် 11 နံၣ်လံ, ဒီးအပူၤကွံာ်န့ၣ်ဒီး တဲဝဲဒၣ်လၢတၢ်ဆၢကတီၢ် 11 နံၣ်အတီၢ်ပူၤန့ၣ် တိလိာ်သးဒီးပှၤပိာ်ခွါန့ၣ် အဂၤ 300 လံ တဲဝဲဒၣ်, တၢ်တဘၣ်န့ၢ်သးသူၣ်သးသးနီတဂၤဒံးဘၣ် တဲဝဲ, ဒီးပှၤတဂၤဧၢ 300 ဘျီလံဒုးတၢ် မ့မ့ၢ်စံးပှၤထဲဝဲဒၣ်ဒုးတၢ် လီၤမုၢ်လီၤဖျိလီၤလဲၤလီၤသီ ထီၣ်ဖုထီၣ်ဆ့ လီၤကစူၤလီၤကစဲၤလၢလံအသၢထီဒီး ကနၣ်တဘူၣ်လၢၤဘၣ်ယဲဒၣ် ဒီးတၢ် 11 နံၣ်အဂၤ 300 ဒုးတၢ်န့ၣ် အဝဲန့ၣ်မ့ၢ်ဘၣ်လၢပှၤတိတၢ်မုာ်ဒိၣ်ဒုးဘၣ်ဒီး ဒ်သိးယတဲမုၢ်ကီၢ်န့ၣ်လီၤ ယတတဲညီခံဘျီလၢၤဘၣ်. အီၣ်ဒိတၢ်ဒီးယဆိကမိၣ်ပှၤတနီၤတယာ်ဝဲဒၣ် ဘံၣ်လီၤမဲာ်အီၤဘၣ်ဒီးအကမၤသးကန့ၣ်ကန့ၣ် ဝံၤဘျီန့ၣ် ကွဲးဝဲဒၣ် สเปคที่เธอตั้งไว้ เธอยืนยันว่าต้องหน้าตาดีเท่านั้น တဲဝဲဒၣ်လၢအဝဲပိာ်ခွါ สเปค တိခိၣ်လၢသးလိၣ်ဘၣ်န့ၣ် ကဘၣ်မ့ၢ်ပှၤလၢအဒိၣ်တၢ်ဂ့ၤ number one နံပါတ်တစ် ကဘၣ်မ့ၢ်ပှၤလၢအဒိၣ်တၢ်ဂ့ၤ ဝံၤဘျီန့ၣ် တဲဝဲဒၣ်လၢ แถมต้องอายุน้อยกว่า ส่วนสูงต้อง 170 ขึ้นไป တဲဝဲဒၣ်လၢခါခါအံၤ သးဝဲန့ၣ် 30 ဘျဲၣ်လံ အဃိသတးဒီးန့ၣ် သးလိၣ်ဘၣ်ပိာ်ခွါလၢအတၢ်ညါဘီၣ်န့ၢ်သး ဒီးကဘၣ်ထီ 170 ဆူအဖီခိၣ်န့ၣ်လီၤ. ဝံၤဘျီန့ၣ်တကးဒံးဘၣ် တဲဝဲဒၣ် จบการศึกษาระดับมหาวิทยาลัยเท่านั้น ကဘၣ်ဖျိထီၣ်လၢ university ထဲတခါလီၤ. ဖုၣ်ဒီး university တီၤခၢၣ်သး တီၤထီကၠိတန့ၢ်ဘၣ်, ကဘၣ်ဖျိထီၣ်ဖၠးစိမိၤလီၤ. ဝံၤဘျီန့ၣ် အတၢ်ဟဲနုာ်န့ၣ် တဲဝဲဒၣ်တနံၣ်န့ၣ် ต้องมีรายได้ต่อปีอย่างน้อย 8 ล้านเยน จริงๆ ตอนแรกเธอตั้งเป้าไว้ที่ 10 ล้านเยนด้วยซ้ำ ဝံၤဘျီန့ၣ် တဲဝဲဒၣ်လၢတၢ်ပိာ်ခွါလၢကကဲသးဝၤန့ၣ် အတၢ်ဟဲနုာ်န့ၣ် ကဘၣ်မ့ၢ်ဝဲဒၣ်လၢ yen လၢ Japan အစ့န့ၣ် တနံၣ်န့ၣ် 80000 yen အတိၢ်ခိၣ်န့ၣ် တဲဝဲဒၣ်သးပာ်ပနီၣ်ဃာ်လၢအကကွဲၢ် 10 yen ညါ, ဘၣ်ဆၣ်သနာ်က့လၢခံန့ၣ်ဒီး အတၢ်အါတလၢတဲဝဲဒၣ် လၢတၢ်သးကညီၤဘၣ်ပိာ်ခွါအဃိန့ၣ်ဒီး သးစိာ်လီၤနီတစဲးဖိ, ကဲ 80000 yen န့ၣ် ယမၤကွၢ်လၢစ့ယိၤန့ၣ် တနံၣ်န့ၣ်အီၤ ကကဲဝဲဒၣ်လၢစ့ယိၤန့ၣ် 166,891 ဘး ဒီးအစတၢၣ် 20, အဝဲန့ၣ်တနံၣ်နီၤ, မ့မ့ၢ်လၢတလါဃီန့ၣ် တၢ်ပိာ်ခွါန့ၣ် အတၢ်ဟဲနုာ်ကဘၣ်မ့ၢ်လၢစ့ယိၤန့ၣ် တလါန့ၣ် 134,891 ဘး, 134,891 ဘး, အဝဲန့ၣ်ပှၤပိာ်ခွါလၢ တၢ်ပိာ်မုၣ်အဝဲဒၣ် အါစုကးတဂၤအံၤ ပာ်ပနီၣ်ဃာ်ဝဲဒၣ်, တလါန့ၣ် ကဘၣ်ဟဲနုာ် 135,000 ပာ်လီၤယၤန့ၣ် 135,000 န့ၣ်လီၤ. ပှၤပှၤတဂၤဧၢ, မ့မ့ၢ်လၢအမဲရကၤခွါဒုးအန့ၣ်ဒၣ်ဂီၢ် တလါတကလီၢ်ဘျဲၣ်န့ၣ်န့ၣ်, မ့မ့ၢ်လၢယိၤဒုး ယဆိကမိၣ်သး ပှၤမၤမုၢ်ဆ့ၣ်အီၣ်မုၢ်ဂီၤဒုးတညီဘၣ် ပှၤတဂၤဧၢ, ကဘၣ်မ့ၢ်လၢ manager အပတီၢ်လီၤ ယဆိကမိၣ်, ဒီးအတၢ်တိာ်ပာ်ဒုးထီဒါဃီ, ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် အါစုကး บอกว่า ยอมลดจาก 10 ล้าน เหลือ 8 ล้านเยนแล้ว ถือว่ายอมเยอะมากแล้ว တဲဝဲဒၣ်န့ၣ် တၢ်တိာ်ပာ်န့ၣ် အကကွဲၢ် 10 လၢ yen ဘၣ်ဆၣ်သနာ်က့ဒီးန့ၣ်ဒီး သးမၤလီၤစှၤန့ၢ်အီၤအိၣ်တ့ၢ်ထဲ 80000 yen, အဝဲအံၤန့ၣ် တဲဝဲဒၣ်သးတူၢ်ဆါသးမၤလီၤစှၤဖးအါညါလံ. ที่เธอยอมลดลงมาหน่อย ก็เพราะอยากได้ผู้ชายที่มีอายุน้อยกว่า လၢသးမၤလီၤစှၤန့ၢ်ကွံာ်စ့ အတၢ်ဟဲနုာ်န့ၣ်ဒီး ခီဖျိလၢတဲဝဲဒၣ် သးလိၣ်ဘၣ်ပှၤပိာ်ခွါလၢအတၢ်ညါဘီၣ်န့ၢ်သးန့ၣ်လီၤ. ခီပညီတၢ်ပိာ်မုၣ်တဂၤအံၤ အ spec န့ၣ် တိခိၣ်တခါ ကဘၣ်မ့ၢ်ပှၤပိာ်ခွါလၢအဒိၣ်တၢ်ဂ့ၤ, ဆူမဲာ်ညါတခါန့ၣ် ကဘၣ်မ့ၢ်ပှၤပိာ်ခွါလၢအသးဘီၣ်, ဝံၤဘျီန့ၣ်ဒီး ကဘၣ်မ့ၢ်ပှၤတဂၤလၢအဖျိထီၣ် university, တၢ်တခါန့ၣ်ဒုးတၢ်ဖးန့ၢ်လဲၤလဲၤလီၤ ပှၤတဂၤဧၢ, ဝံၤဘျီန့ၣ် တဲဝဲဒၣ်လၢ ถ้ารายได้ต่ำกว่านี้ แค่ค่าของใช้เครื่องสำอางก็จะลำบาก တဲဝဲဒၣ်လၢအတၢ်ဟဲနုာ်မ့ၢ်စှၤန့ၢ်ဒံး အဝဲဒၣ် 80000 yen လၢတနံၣ်န့ၣ်ဒီး သးဘၣ်ယိၣ်လၢထဲတၢ် သးတၢ်မၤဃံတၢ်ကယၢကယဲန့ၣ်ဒီး အတယၢၤဘၣ်ကကန့ၣ်န့ၣ် အဃိသတးဒီးန့ၣ်ဒီး ဘၣ်ပာ်ပနီၣ်ဃာ်မ့ၢ်ထီတစဲးဖိ, ဝံၤဘျီန့ၣ် တဲဝဲဒၣ်လၢ ยังวางแผนไว้ว่า พอแต่งงานแล้ว จะลาออกจากแม่ จะลาออกมาเป็นแม่บ้านอย่างเดียว ဝံၤဘျီန့ၣ် သးတိာ်ပာ်လၢတဲဝဲဒၣ် သးမ့ၢ်ထံၣ်န့ၢ်ပိာ်ခွါလၢအတၢ်အဲၣ်သးလံန့ၣ် သးကဟးထီၣ်ကွံာ်လၢတၢ်မၤ, သးကဟဲက့ၤအိၣ်လၢဒၢး မၤတၢ်လၢဒၢးပူၤထဲတမံၤန့ၣ်လီၤ. အခီပညီန့ၣ်ဒီး အဝဲဒၣ် ကဟဲက့ၤဖံးတၢ်မၤတၢ်လၢဒၢးပူၤတမံၤလီၤ. ကမၢက့ၤဝဲဒၣ် တၢ်ပိာ်ခွါန့ၣ် လုၢ်အီၣ်အီၤ ပတဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤကကန့ၣ်န့ၣ်, ဝံၤဘျီန့ၣ်ဒီး ကွဲးဝဲဒၣ် รู้สึกว่าตัวเองพยายามมากเลยนะ อดทนมากเลยที่จะยอมลดเงื่อนไข အဝဲပာ်ဖျါထီၣ်ဝဲဒၣ်တဲဝဲဒၣ် သးအိၣ်ဒီးသးတၢ်ဂုာ်ကျဲးစၢးတဖိပှၢ်လီၤ. ဂုာ်ကျဲးစၢးလၢသးဘၣ်မၤလီၤစှၤကွံာ်သးတၢ်ပာ်ပနီၣ်တခါန့ၣ် တဲဝဲဒၣ် ပှၤတၢ်နသးအိၣ် 30 ဘျဲၣ်လံ ယကွၢ်လၢအဂီၤဒုး မ့မ့ၢ်ပှၤလၢ အအဲၣ်ဘၣ်နၤဒုးတူၢ်လၢာ်ဝဲဒၣ်ကဲဒၣ်ဃီ ဒီး 30 ဘျဲၣ် မ့မ့ၢ်ကဲလၢညါဘီၣ်လီၤတစဲးဖိဒုး ဆိကမိၣ်သးမ့ၢ် ကလီၤထုးန့ၢ်သူၣ်ထုးန့ၢ်သးဆူတစဲးဖိဒံး အတဲတဘၣ်က့ဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ หลังจากคลิปออกไปก็มีคนขุดจนเจอแอคเคาท์ในโซเชียลมีเดียที่ใช้ชื่อ @healthy359 တဲဝဲဒၣ်တုၤမ့ၢ်လၢအဝဲတၢ်ပိာ်မုၣ်တဂၤအံၤ အဂ့ၢ်အကျိၤဟးထီၣ်ဘျီန့ၣ် အါစုကးန့ၣ်မး အဂ့ၢ်အကျိၤဟးထီၣ်ဘျီန့ၣ်ဒီး ပှၤလူၤဃုတပျုာ်ထံၣ်န့ၣ် ပှၤလဲၤထံၣ်ဝဲဒၣ်လၢ social account တခါ အမံၤန့ၣ်လၢ @healthy 359 ဝံၤဘျီန့ၣ်ဒီး တဲဝဲဒၣ် ซึ่งมีรายละเอียดทุกอย่างตรงกับอาสึกะในข่าวแทบจะ 100% အဃိသတးဒီး အဂ့ၢ်အကျိၤလၢအဝဲ post လီၤဝဲဒၣ်လၢ media တခါန့ၣ် လိၤလိာ်သးဒီးတၢ်ကစီၣ် လၢယတဲဂုာ်သုခါခါအံၤန့ၣ် ကိးမံၤကိးက့ဒဲးပြးကလး သးနံၣ်မ့ၢ်ဂ့ၤ တၢ်ဟဲနုာ်မ့ၢ်ဂ့ၤ ဝံၤဘျီန့ၣ်ဒီး တဲဝဲဒၣ် รวมถึงชุดที่ใส่ และเรื่องราวที่ลงไว้ก็ตรงกันเป๊ะ ဒ်သိးဒီးတၢ်ကူတၢ်ကၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လိၤလိာ်သးခဲလၢာ် တဲဝဲဒၣ် เช่นการตั้งเป้า เอาผู้ชายอายุ 20 กว่าๆ ต้องเป็นคนหล่อ หรือมองว่ารายได้ 7 ล้านเยนยังถือว่าน้อยเกินไป တဲဝဲဒၣ်အတၢ်တိာ်ပာ်လၢအကွဲးလီၤဝဲဒၣ်လၢ account တခါန့ၣ် ကဘၣ်မ့ၢ်ပိာ်ခွါ 20 ဘျဲၣ်လီၤ ပှၤတဂၤဧၢ ကဘၣ်မ့ၢ်ပှၤလၢအဒိၣ်တၢ်ဂ့ၤ အတၢ်ဟဲနုာ်န့ၣ်ဒီး ကဘၣ်မ့ၢ်ဝဲဒၣ်နွံကကွဲၢ်ယ့ၣ်လၢအဖီခိၣ် တဲဝဲဒၣ်. ဝံၤဘျီန့ၣ် တဲဝဲ และเคยนัดเจอผู้ชายมาแล้วกว่า 300 คน จนหลายคนปักใจเชื่อว่าน่าจะเป็นคนเดียวกันแน่นอน ဝံၤဘျီန့ၣ်ဒီး ကွဲးလီၤဝဲဒၣ်အဂ့ၢ်ကျိၤလၢတဲဝဲဒၣ် သးထံၣ်ဘၣ်ဒီးပှၤပိာ်ခွါလၢအပူၤကွံာ်န့ၣ် အဂၤ 300 လံ. တဘၣ်န့ၢ်သးသူၣ်သးသးဒံးဘၣ်, အထးကၢတလိၤလီၤသးဒံးဘၣ်. အဃိန့ၣ် ပှၤလၢအဟးဃိထံတၢ်ဂ့ၢ်တခါအံၤဒ်တယာ်ဝဲဒၣ် @healthy 359 ဒီး Asuka န့ၣ် မ့ၢ်ပှၤတဂၤဃီန့ၣ်လီၤ. လၢအကတၢၢ်န့ၣ်ဒီးကွဲးက့ၤဝဲဒၣ် ทุกคนมีสิทธิ์ตั้งสเปค ไม่ได้ ได้ไม่ได้ เดี๋ยวว่ากันอีกที လၢအကတၢၢ်န့ၣ် ကွဲးက့ၤဝဲဒၣ်ကန့ၣ် တဲဝဲဒၣ်လီၤတံၢ်လီၤ ပှၤကိးထီၣ်ဂၤဒဲးန့ၣ်ဒုး ပာ်ဖျါထီၣ်ဝဲဒၣ် spec လၢဘၣ်သးဝဲဒၣ်ဒုးသ့မး, ဘၣ်ဆၣ်သနာ်က့ဒီး န့ၢ်ဧါ တန့ၢ်ဧါတခါန့ၣ်ဒုး ပတဲတဘၣ်ဘၣ် တဲဝဲဒၣ်ကန့ၣ်န့ၣ်. အဝဲအံၤမ့ၢ်ဝဲဒၣ် ကပၤမုၣ်တဂၤ ယုၢ်လီၤအမံၤလၢ Asuka, အမံၤနီၢ်ကီၢ်ဒုးတမ့ၢ်ဘၣ်, အမံၤနီၢ်ကီၢ်ဒုးကဘၣ်အိၣ်ဒံးမး, လိၣ်ဘၣ်ဝဲဒၣ်ပိာ်ခွါ 20 ဘျဲၣ်ဘျဲၣ်ဖိ, ဒီးတၢ်လၢအလီၤထုးန့ၢ်သူၣ်ထုးန့ၢ်သးဃီန့ၣ်ဒီး တဲဝဲဒၣ်လၢ ဃုဝၤ 11 နံၣ်လံ, ဝံၤဘျီန့ၣ်ဒီး တိၢ်ဘၣ်ဒီးပှၤပိာ်ခွါ တစှၤန့ၢ်အဂၤ 300 လံဘၣ် တဲဝဲဒၣ်. တၢ်တခါန့ၣ် တၢ်လီၤပျံၤအီၤ, အတၢ်န့ၣ်ဒုး အဒီပုၢ်ဒီဝဲၢ်လၢ Bonnie Blue လီၤ ပှၤတဂၤဧၢ, မ့ၢ်တၢ်ဂ့ၤဘၣ်တၢ်ခါန့ၣ် ပှၤ ဒီး ကဘၣ်မ့ၢ်ပှၤလၢအအဲၣ်နၤလီၤမုၣ်ဧၢ, ယဆိကမိၣ်ပှၤမ့ၢ်တအဲၣ်နၤဘၣ်ဒုး ထဲနကွဲးလီၤနတၢ်လဲၤခီဖျိဂၤ 300 ခါန့ၣ် ပှၤအိးထီၣ်ဃူအိးထီၣ်နၢ်ကယၢ်ပာ်လံလီၤ. တၢ်တခါန့ၣ်ဒုး တဲတဘၣ်ဘၣ် စူၤကယံၤခွါ လၢအတရ့တၢ်ဘၣ်အိၣ် ယဆိကမိၣ်သးဒီး နဃုပၠးကွၢ်သ့ ကပၤမုၣ်ဖိတဂၤအဂ့ၢ် လၢယတဲပၠးဂုာ်သုအဂ့ၢ်ကျိၤန့ၣ်ဒီး ကယၤတဂ့ၤ ယတဲပၠးဂုာ်သုဘျီန့ၣ်ဝံၤလီၤ ယဲဒၣ်ယမၤအိၣ်လံ ယတစ့ၣ်ဝံၤစါဘၣ် တၢ်ကမံၤအံၤ အိၣ်ဒၣ်လၢယကနၣ်ဒီးလၢ အဝဲလီၤဆီအဃိန့ၣ် ယဟဲတဲဂုာ်သုတၢ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ တၢ်ဘျုး.